ဘၣ်အီၣ်လိာ်ကွဲတၢ်ဒီးဝဲတၢ်အံၤ မ့ၢ်အီၣ်လိာ်ကွဲတၢ်ဒီး တဲတၢ်ဘၣ်စဲး, မ့ၢ်တအီၣ်လိာ်ကွဲတၢ်ဘၣ် တဲတၢ်တဘၣ်. ဝဲဒၣ် ယတကိးအိၣ်တဂၤ ဝဲကဲသုးန့ၣ် ပျံၤသူလံ, ဒီးပျံၤပျံၤဖျၢၣ်လဲၣ်, အဝဲကဲသုးန့ၣ်ပျံၤသူလံ, အခီၣ်တိာ်, အဝဲလဲၤတၢ်ဒုးန့ၣ်ခီၣ်တိာ်, ကညးမ့ၢ်ထံအီၤ, ဝဲလဲၤတၢ်ဒုးန့ၣ် အခီၣ်တိာ်န့ၣ် ပှၤတမၤစၢၤအီၤနီတဂၤဘၣ်. ပှၤမၤစၢၤဘၣ်, အဝဲအဲၣ်အမါ, အဒုးတၢ်တပှၢ်တၢၢ်လီၤ. အဲၣ်အမါဖိဆံးအိၣ်, ဖိခံဂၤတဂၤဒီး, ဝဲအမါန့ၣ်သံ, အဖိလၢဆံးတဂၤန့ၣ် အီနုၢ် ဟးဃုတၢ်မၤစၢၤလၢပှၤအိၣ်န့ၣ် ပှၤတဟ့ၣ်ဂီၤဘၣ်. အထိဖိလၢယအိၣ်ယဟ့ၣ်ဂီၤ, ယဟ့ၣ်ဂီၤခဲလၢာ်လီၤ. ဝံၤခဲန့ၣ်အဖိဝဲန့ၣ် အဖိလၢ အမိၢ်သံလီၤတ့ၢ်လီၢ်ခံဂၤန့ၣ် ကဟဲထီၣ်ဝဲကၠိလံ. ဝဲစံးဘျုးစံးဖှိၣ်ယၤယဲလီၤ. လၢခီၣ်တခီမး တဲဒၣ်လၢညါန့ၣ် ပကဲသုးန့ၣ် ပမ့ၢ်အီၣ်ဘၣ်ထီၣ်ညၣ်ဝဲ, ပမ့ၢ်အီၣ်ဘၣ်ထီၣ်ညၣ်မးဒီးပလဲၤဘၣ်, ပဘၣ်လဲၤတၢ်ဒုး, ပမ့ၢ်တအီၣ်ဘၣ်ထီၣ်ညၣ်ဘၣ်န့ၣ် ပတလဲၤဘၣ်တၢ်ဒုးဘၣ်. အဃိန့ၣ် ပမ့ၢ်အီၣ်ဘၣ်ကသူတဘျီဘျီန့ၣ် မ့ၢ်ဒၣ်ပလဲၤအီၣ်ပကစၢ်ဘူးလီၤ. နတဲဒၣ်န့ၣ်မ့ၢ်လီၤနီၢ်တဲဝဲဒၣ် ဖဲန့ၣ်လီၤ. ဝံၤယကကွၢ်လၢ ကၠီနဒါ ID တဘ့ၣ်န့ၣ်, တၢ်လၢ ပကတီၢ်လီၢ် ID န့ၣ် ပယီၤမ့ၢ်ဟ့ၣ်ဝဲတၢ်တဘျ့, ပယီၤမ့ၢ်ဟ့ၣ်ဝဲတၢ်တဘျ့ ကဲကီၢ်သူလ့ၤပၢဝဲထံကီၢ်အံၤ ပၢဝဲ တၢ်တဘျ့, ယကဟ့ၣ်သု ယဒုးသုတနၢၤလၢၤဘၣ်, ယဟ့ၣ်လီၤသုထံကီၢ်တၢ်တဘျ့. အဃိန့ၣ် ပယီၤမ့ၢ်ဟ့ၣ်ဝဲကန့ၣ်န့ၣ် ပယီၤကဘၣ်ဆၣ်လဲၣ်နဲၣ်, ပယီၤကတဲအၢ ယဟ့ၣ်လီၤကီၢ်သူလ့ၤလံ ကဲကီၢ်သူလ့ၤဘၣ်န့ၣ် တၢ်တဘျ့ democracy လံ, ကဲထီၣ်ကီၢ်သူလ့ၤထံကီၢ်လံ ကီၢ်ပယီၤဘ့ၣ်န့ၣ်, ဘျီန့ၣ် ပှၤထံဂၤကီၢ်ဂၤန့ၣ် ကဘၣ်သ့ၣ်ညါထွဲဝဲ, ကဘၣ်နၢ်ပၢၢ်ထွဲဝဲ, ကဘၣ်ဖီၣ်လိာ်သးစု, ကဘၣ်တဲဟူတဲဖိး, ကဘၣ်ဒုးနဲၣ်လိာ်သးလၢအဘၣ်လၢအလီၢ်လၢအကျဲ, ခဲန့ၣ် ကီၢ်သူလ့ၤန့ၣ်တၢ်တဘျ့လံ ထုးထီၣ်နီၣ်တယၢ်လံ, မၤလီၢ် ID လံ, မၤလီၢ်တံခးလံ, မၤလီၢ် passport လံ, ကဲထံဂၤကီၢ်ဂၤန့ၣ် အၢၣ်လီၤသးလၢပှဲၤ, နမၤလီၢ် နမၤလီၢ်နဘၣ်ဆါဆိကသ့, မ့ၢ်န့ၢ်ထံကီၢ်န့ၣ်, အဝဲန့ၣ်ထံဂၤကီၢ်ဂၤပာ်ပနီၣ်နၤ, ထံဂၤကီၢ်ဂၤပာ်ပနီၣ်လၢကီၢ်သူလ့ၤန့ၣ် အတၢ်တဘျ့န့ၣ်အထံကီၢ်လံ ပာ်ပနီၣ်ဝဲ, ကဘၣ်တီၢ်လီၤစ့ဖိကျိၣ်ဖိ ကဘၣ်တ့လီၤအခိၣ်ဂီၤခိၣ်ဖးဝဲန့ၣ်, ထံဂၤကီၢ်ဂၤကဘၣ်လၢ်ဖံးဆီၣ်ထံကီၢ်ကိးဘ့ၣ်ဒဲး ကဘၣ်သ့ၣ်ညါ, နၢ်ပၢၢ်အဖိဒိၣ်ကၠီနဒါ နထံနကီၢ်တအိၣ်, နမၤလီၢ် ID ဘ့ၣ်န့ၣ် ID တမျၢ်အီၣ်တၢ်ဟီဧါ, န ID ဘ့ၣ်န့ၣ်န ယဆိကမိၣ်သးဒီး တမ့ၢ်လၢအဂ့ၤန့ၢ်နပှၤကလုာ်ဘၣ်မး, တဂ့ၤန့ၢ်လၢနပှၤကလုာ်ဘၣ်, ကမၤဟးဂီၤနပှၤကလုာ် တၢ်လၢနကဲခိၣ်နၢ်တဂၤ, နပၢဆှၢနပျဲၢ်နဘီၣ်တမ့ၢ်ထဲတဂၤခံဂၤဘၣ်နီၤ, ဒီဒူၣ်ညါ, နဘၣ်ဒုးနဲၣ်အလီၢ်ကျဲလၢအဘၣ်, နဘၣ်သိၣ်အပီလၢအဂ့ၤ, နဘၣ်ဆီၣ်ထွဲလၢအလီၢ်ကျဲလၢအဘၣ် န ID တဘ့ၣ်မ့ၢ် နကလဲၤပၢဆှၢလၢမနုၤဒုးထံကီၢ်တဘ့ၣ်လဲၣ်, နကလဲၤလၢမနုၤထံကီၢ်တဘ့ၣ်လဲၣ်ကန့ၢ်န့ၣ်, နလဲၤက့ၤန့ၢ်ဒၣ်သူမှဲန့ၣ်န့ၣ်လီၤ. သူမွဲနံၤက့ၤန့ၣ် တဘၣ်လိၣ်အဒံး, တဘၣ်လိၣ်ဘၣ်ဆါဆိ, နက့ၤခိးသူမွဲနံၤဒီးဝံၤ, နဂၤလၢ ကကွၢ်နတၢ်လီၤ. အန့ၣ်နီၤ တထံၣ်လီၤလံ, ခံထံၣ်ထံၣ်ဒီး တၢ်လၢပှၤထိး NCA, ပှၤထိး NCA ပှၤမၤတၢ်မုာ်တၢ်ခုၣ်, ပှၤမၤ democracy တၢ်တဘျ့န့ၣ် ပှၤမၤလၢကမျၢၢ်ဂီၢ်, တၢ်ဒုးတၢ်ယၤန့ၣ်အိၣ်လီၤ. တမ့ၢ်လၢပှၤတဲတၢ်ဒုးတၢ်ယၤတအိၣ်ဘၣ် တခးပယီၤဘၣ် တမၤဘၣ် မ့ၢ်ဘၣ်. တၢ်ဒုးတၢ်ယၤအိၣ်လီၤ. တၢ်လၢတၢ်ဂ့ၢ်ဖီၣ်ဃံန့ၣ် အမ့ၢ်လဲၤလၢတၢ်ဖီလာ်န့ၣ် သုတထံၣ်ဘၣ်. သုထံၣ်လၢအလဲၤဒ်သိးလီၢ်ဘိခါ မ့ၢ်ဝဲသွါလဲၤကၠီယါန့ၣ်လီၤ သုထံၣ်. ပှၤထိး NCA န့ၣ် အမၤဝဲလီၤ. ပှၤတပာ်လီၤတၢ်စုကဝဲၤဘၣ်. ကရၢမိၢ်ပှၢ်သ့ၣ်တပာ်လီၤတၢ်စုကဝဲၤဘၣ်. ခံမံၤတမံၤ န့ဆါယ့ မုၢ်ဂၤမုၣ်, မုၢ်ဂၤမုၣ်န့ၣ်အိၣ်ကၠိလၢထံဂၤကီၢ်ဂၤ, တဲနီၤ, မုၢ်ဂၤမုၣ်လဲၤကၠီၤနၢၤဒါန့ၣ် ကၠီၤပီၢ်ဃၢဒိၣ်မး ကနၣ်မ့ၢ်ထံ, မုၢ်ဂၤမုၣ်န့ၣ်မ့ၢ်ဒၣ်လၢအပိာ်မုၣ်လီၤနီၤ, မ့ၢ်ပိာ်ခွါဘၣ်. မုၢ်ဂၤမုၣ်န့ၣ် ဟးမုၢ်နၤတၢ်က့ၤသ့ဝဲ, ကၠီၤနၢၤဒါန့ၣ် ဟးမုၢ်နၤတၢ်က့ၤသ့. ယကတဲပျးသုနီၤ, တၢ်ခံဂၤန့ၣ်အဂ့ၢ် သုတဲသရၣ်မုၣ်ကပီၤထူ ကဲပယီၤ, ကဲပယီၤ ထွံၣ်မနုၤဒု တမ့ၢ်ဘၣ်. သရၣ်မုၣ်နီၢ်ကပီၤထူန့ၣ် အိၣ်ကၠိလၢထံဂၤကီၢ်ဂၤ, အဝဲမၤလိဘၣ်ဝဲလၢတၢ်တဘျ့, မၤလိဘၣ်ဝဲလၢ democracy, အဒိးစဲးသ့ၣ်ဒိးစဲးလၢ democracy, အဒိးစဲးသ့ၣ်ဒိးစဲးလၢတၢ်တဘျ့. တၢ်လၢနမၤလိလဲၣ်လၢပှၤထံပှၤကီၢ်န့ၣ် ပှၤသံကွၢ်နၤ, နကမၤတၢ်တဘျ့မ့ၢ်နကမၤတၢ်အၢလဲၣ်, ယကမၤတၢ်တဘျ့လီၤ. သရၣ်မုၣ်ကပီၤထူန့ၣ် လဲၤအိၣ်ကၠိလၢထံဂၤကီၢ်ဂၤန့ၣ် လဲၤအိၣ်ဘၣ်မုာ်မုာ်ခုၣ်ခုၣ်လၢတၢ်တဘျ့ democracy ကျါ. အဝဲဟီန့ၣ် ဖျိဘျီဒီး ဖျိလၢ democracy ကျါန့ၣ် အဝဲကဘၣ်ဟဲက့ၤပၢတၢ်လၢအပၢ်လီၢ်န့ၣ် ကဘၣ်မၤ democracy လီၤ. သနာ်ပၢၤ ကဘၣ်မၤ democracy လီၤ. အဝဲမၤ democracy အဃိန့ၣ် အဖိအလံၤအိၣ်ဘၣ်မုာ်ခုၣ်, အဖိလံၤ ဖဲးအီၣ်ဃုာ်ဖဲးအီၣ်သံး, ဖိလံၤမၤအီၣ်ဃုာ်မၤအီၣ်နး, မၤအီၣ်စ့မၤအီၣ်ကျီၢ်, ကွၢ်ကျီၢ်ကွၢ်ပနၢ် ဘုၣ်ကျီၢ်ဘုၣ်ထီဘုၣ်ဆီ တၢ်ဝဲညီလၢကီၢ်ပယီၤဟီဘၣ်ဖှီၣ်ဘၣ်နးလၢ အိၣ်ဝဲဒၣ်ဘၣ်ဖဲးအီၣ်ဃုာ်ဖဲးအီၣ်သံးန့ၣ်, အဖိလံၤလဲၤဘၣ်ဘျ့ဘျ့ဆဲးဆဲး, ဖိလံၤမၤအီၣ်ဘၣ်ဘျ့ဘျ့ဆဲးဆဲး, အဝဲန့ၣ်အဝဲထီၣ်ကၠိန့ၣ် ထီၣ်ကၠိလၢ အကမၤအ democracy, သုဆိကမိၣ်ဒ် အဖိအလံၤယိၣ်န့ၣ်နကွၢ်မး လဲၤလၢဝ့ၢ်တကူၣ် လဲၤလၢမီလမၠၣ် လဲၤလၢယၤကိာ် အတဘၣ်တၢ်နီတမံၤဘၣ် တၢ်တဘျ့ တၢ်တဘျ့လီၤ. အကစၢ်န့ၣ်ဂုာ်ကျဲးစၢးဝဲလဲၤကိၢ်, အမၤတၢ်တဘျ့သ့ၣ်နာ်က့န့ၣ် တၢ်စုကဝဲၤန့ၣ် တပာ်လီၤဝဲဘၣ်. တၢ်စုကဝဲၤန့ၣ် အိၣ်ယီၢ်ဒ့လိာ်ပပၢၤလီၤ. ရၣ်မုၣ်နီၢ်ကပီၤထူန့ၣ် အခိၣ်နူာ်ဆံ, ခိၣ်နူာ်ဘၣ်, အပၢကၠီၤပီၢ်ဘၣ်, အဘၣ်မနုၤလဲၣ်, တၢ်ဒုးတၢ်ယၤန့ၣ် အမ့ၢ်တမၤဘၣ်နာ်က့န့ၣ် အစုမုၢ်ခီၣ်မုၢ်န့ၣ်အိၣ်ဒီဒူၣ်, ယတဲဒၣ်န့ၣ် အီၣ်မ့ၢ်ဘၣ်နီၤ, အစုမုၢ်ခီၣ်မုၢ်န့ၣ်အိၣ်ဒီဒူၣ်လီၤ. အစုမုၢ်လၢပညိၣ်လီၤထီယိၣ်ထီလီၤ, လၢအဖုၣ်ယိၣ်ဖုၣ်, အဝဲန့ၣ် လၢအဖုၣ်ယိၣ်ဒီးဘၣ်, လၢအဖုၣ်ယိၣ်ဒီးဘၣ်လဲၤဝဲန့ၣ်, လၢအထီယိၣ်ဒီးဘၣ်ဆ့ၣ်နီၤလၢစံာ်ပှဲၤပူၤလီၤ. မၤဝဲသ့, အဃိန့ၣ် ယကနၣ် စးလၢထိၣ်ကီးကိ, ဟဲက့ၤလီၤတုၤလၢမဲာ်လး, ဘၣ်ဆဲးသက့နွံဟီၣ်ကဝီၤတၢ်ပၢန့ၣ်, တကဲလီၤတၢ်အ့ၣ်လိာ်ဆိးကုာ်ဘၣ်, တကဲလီၤတၢ်သံတၢ်ပှၢ်ဘၣ်, တကဲလီၤတၢ်လီၤမုၢ်လီၤဖးဘၣ်, တကဲလီၤတၢ်သူၣ်ထီၣ်သးထီၣ်ဘၣ်. သုကနၣ်မ့ၢ်ထံနီၤ, သက့နွံတဘ့ၣ်န့ၣ် ကနၣ်မ့ၢ်ထံ တကဲလၢတၢ်သံတၢ်ပှၢ်ဘၣ်, ဖိဒံဖိသၣ်တဘၣ်သံဘၣ်, ဖိဒံမုၣ်လံၤမုၣ်ပှၢ်တဘၣ်စံၣ်ဘၣ်ဟးဘၣ်နီၤ. အဃိန့ၣ်န့ၣ် အဝဲသ့ၣ်ကဘၣ်မၤသကိးတၢ်, ဖဲသရၣ်မုၣ်ကပီၤထူတကးဘၣ်, ဘၣ်ဆဲးခိၣ်နၢ်လၢဝံၣ်လၢဝံၣ်လၢညါလၢညါန့ၣ် ကဘၣ်မၤသကိးတၢ်လီၤ. ကဘၣ်တဲဟူတဲဖိးလိာ်သး ကဘၣ်အိၣ်လၢတၢ်ဟူတၢ်ဖိးအီၤလီၤ. ပှၤစုကဝဲၤန့ၣ် ပှၤတပာ်လီၤဘၣ်. ပှၤစုကဝဲၤန့ၣ် ပှၤဘျၢၣ်လီၤလၢဟီၣ်ခိၣ်ဖဲလာ်လီၤ. ပှၤတဘျၢၣ်အီၤလၢတၢ်ဖၢခိၣ်ဘၣ်. နၢ်ပၢၢ် တၢ်လၢ နမၤတၢ်တဘျုးနံၣ် နဘၣ်ဖီၣ်သးစုခဲလၢာ်လီၤ. လဲၤနၤဒုးလဲၤသုးဖဲလဲၣ်သုးဖဲလဲၣ် ခဲလၢာ်လီၤ. အဃိန့ၣ် သုဝဲသုတသ့ၣ်ညါမး, သုသ့ၣ်ညါသုးက့နွံဘ့ၣ်တခါပယီၤဘၣ်, သုးက့ယဲၢ်ဘ့ၣ်မ့ၢ်ဒ်လဲၣ် ကဲပယီၤထွံၣ်ဧါ, တမ့ၢ်မး, တၢ်လၢ အဝဲန့ၣ်မၤလိဝဲလံာ် ဒ်သိးပဟဲအိၣ်အံၤ, ပဟဲအိၣ်ကီၢ်ချၢ, ပမ့ၢ်ဒိးစဲးလၢပကမၤတၢ်အၢတၢ်သီန့ၣ် ပှၤတမၤဖျိန့ၢ်ပှၤဘၣ်, ပှၤတတူၢ်လိာ်ပှၤဘၣ်, ပှၤတူၢ်လိာ်ပှၤလၢ ဘၣ်မၤတၢ်သဘျ့ democracy လီၤ. နဘၣ်ဖျိ, ကနၣ်မ့ၢ်ထံ, နဘၣ်ဖျိလီၤ. နမၤပျးယၤ, နဒိးစဲး, ယၤယကမၤသံတၢ်, ယကဟးတမျါအီၣ်တၢ်, ယကကူးဝးကီၢ် နဒိးစဲးပျးယၤ, လ့ၤတက့ၤဝဲတတူၢ်လိာ်နၤ ယကဒိးစဲးလၢတၢ်သဘျ့, အသူအံၤ အဘီအံၤ အဂီၤအံၤ together, ယကမၤ democracy together, ယကမၤဟူဟူဖီၣ်ဖီၣ် ကၠီၤပီၣ်ဒ်သိး ကဘၣ်ဖျိ, သရၣ်မုၣ်ကပီၤထူန့ၣ် အခိၣ်နူာ်ဂ့ၤ, နနကၠီၤနဒါလဲၤအိၣ်ကၠိဘျၢန့ၣ် သရၣ်မုၣ်မတဂၤလၢဒုးနဲၣ်လိအီၤလဲၣ်. ထံလီၢ်ကီၢ်လီၢ်န့ၣ် သရၣ်မုၣ်လၢမနုၤဒုးဒုးနဲၣ်အီၤလဲၣ်. ပှၤကိးလီၤလံတဲနၤ, ယတဲတကတၢၢ်ဒံးဘၣ်န့ၣ် ပှၤကိးလံ, ဝံၤမနုၤလီၤ, ဝဲအ့ဧါ, ဝဲအိၣ် ဝဲအိၣ်, အန့ၣ်လီၤနီၤ တဲဒၣ်တကတၢၢ်, သ့ဝဲလံ, မ့ၢ်လီၤန့ၣ် ကၠီၤနဒါန့ၣ်လဲၤအိၣ်ကၠိလၢ ဟဲအိၣ်ကၠိလၢထံဂၤကီၢ်ဂၤန့ၣ် အသရၣ်မုၣ်လၢမနုၤဒုးဒုးနဲၣ်အီၤလံလၢ ဘၣ်က့ၤတမျါအီၣ်တၢ်လဲၣ်, ဘၣ်က့ၤမၤသံအပှၤကလုာ်လဲၣ်, ဘၣ်က့ၤခးတၢထီၣ်တၢလီၤတၢ်လဲၣ်, အတၢ်ဒိးစဲးန့ၣ်အလဲၤဒ်န့ၣ်ဘၣ်ဒီး သရၣ်မုၣ်လၢထံဂၤကီၢ်ဂၤဒုး ကဒုးနဲၣ်အီၤကန့ၣ်တအိၣ်ဘၣ်. မ့ၢ်အဝဲလဲၤန့ၢ်ဝဲလၢသရၣ်မုၣ်လၢတၢ်ကတိၤခူသူၣ်ခါန့ၣ်န့ၣ်မ့ၢ် သရၣ်မုၣ်မတဂၤလဲၣ်, သရၣ်ခွါမတဂၤလဲၣ်. အဝဲအိၣ်ကၠိန့ၣ် ပတီၢ်ဖးထီညါ, ယနၢ်ဟူကနဲၣ်ဝဲတဲဆါအီၤလီၤ. အဝဲမ့ၢ်မၤသကိးဒၣ်လဲာ် တခွါမုၣ်အိၣ်ကၠိလၢထံဂၤကီၢ်ဂၤ, က့ၤမၤတၢ်သဘျ့ democracy ဒုး, အတၢ်လဲၤထီၣ်လဲၤထီ အခ့အပှၤ, အပှၤကလုာ်သဲးလၢထံဂၤကီၢ်ဂၤ ကဆီၣ်ထွဲမၤထွဲဒီဒူၣ်, အဝဲလဲၤအိၣ်ကၠိဖျၢၣ်န့ၣ်မ့ၢ် ကၠိမနုၤဒုးဖျၢၣ်လဲၣ်, ဟဲစကူကၠိဧါ, အဝဲ ကလဲၣ် လၢ ယူယီၣ်စံဒံဟံၣ်တဲဝါ လဲၤအိၣ်ကၠိဖျၢၣ်န့ၣ်, မ့ၢ်ယၤယဟဲအိၣ်ကီၢ်အမဲရကၤ 15 နံၣ်လီၤမး, ယဟးကၠိ ယလဲၤထီၣ်ဟဲဒံးခဲတၢ်မၤလိသ့ၣ်, ယထီၣ်ဝဲတဲယၤလၢ တၢ်လၢ ပှၤကလုာ်န့ၣ်သုအဲၣ်ဧါအဲၣ်, အက့ၢ်အခီအံၤ အဒ့ခံအသုအဲၣ်ဧါအဲၣ်, အန့ၣ်မးန့ၣ် ယဖျိဟဲဒံးခဲတၢ်မၤလိ, ယမ့ၢ်တဲဟဲဒံးခဲအံၤ တဲအက့ၢ်တကံအံၤ အဂီၤအံၤ တအဲၣ်ဘၣ်န့ၣ် ယဒိးစဲးတဖျိဘၣ်, တိၢ်နီၣ်န့ၣ်နီၤ, ယဆိကမိၣ်သးဒီး ထံဂၤကီၢ်ဂၤကိးဘ့ၣ်ဒဲးလီၤ ကဒုးနဲၣ်ပှၤလၢတၢ်သဘျ့တၢ် democracy တၢ်အဲၣ်တၢ်ကွံ, တၢ်ပၢသူၣ်ပၢသးတၢ်ကဘၣ်မၤစၢၤလိာ်သးဒီး ကဘၣ်အိၣ်ကိးဘ့ၣ်ဒဲးလီၤ. ယမ့ၢ်ဆိကမိၣ်ဃဲၤဃဲၤ သရၣ်မုၣ်ကပီၤထူန့ၣ် အက့ၤမၤတၢ်န့ၣ်ဘၣ်လီၤ. ပှၤအါဂၤပှၤသးပှၢ်လၢ တကၠီၣ်မဲာ်ကၠီၣ်နါဝဲန့ၣ် တသ့ၣ်ညါဝဲဘၣ်. ပှၤသးပှၢ်လၢဟဲအိၣ်ကီၢ်အမဲရကၤကၠိအံၤ အဝဲတလူၤကွၢ်ထွဲဝဲ ပှၤဒူပှၤထံပှၤကီၢ် အလူၤကွၢ်ထွဲလၢခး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 န့ၣ်လီၤ. တၢ်လၢခးန့ၣ်ပှၤခးသ့လီၤ. ယၤသ့မးယခးသ့, ယခးသ့. တၢ်လၢယကခးတၢ်န့ၣ် ယအီၣ်မ့ၤဝါဝါ, ယသရၣ်သဲးသိၣ်လိယၤလၢဘၣ်အဲၣ်လီၤ, ဘၣ်ပၢလီၤသး, ဘၣ်ဟုကယာ်လီၤသး, ဘၣ်မၤတၢ်သဘျ့, ဘၣ်မၤ democracy, ယသရၣ်သိၣ်လိန့ၢ်ယၤန့ၣ် ယတဘၣ်မၤဘၣ်. နပၢၢ် စးလၢ သရၣ်မုၣ်ကပီၤထူက့ၤမၤတၢ်သဘျ့န့ၣ် ယတနၢ်ဟူလၢ ပှၤဘၣ်ကီဘၣ်ခဲ, ပှၤဘၣ်စံၣ်ဘၣ်ဟး, ပှၤတၢ်သၣ်ဝံၤလီၤဒိတအိၣ်ဘၣ်. ယသံကွၢ်စးလၢသုးက့နွံတဘ့ၣ်န့ၣ် မၤအီၣ်ဃုာ်မၤအီၣ်စ့ ဖံးအီၣ်မၤအီၣ် လဲၤဘၣ်လူၤလူၤလၤလၤ, လဲၤဖဲလဲၣ်လဲၤဖဲလဲၣ် လဲၤလူၤလူၤလၤလၤလီၤ. အဝဲသ့ၣ်အိးထီၣ်န့ၢ်ကမျၢၢ် စံးပှၤယမုၢ်ကျိၤဝဲၤကွာ် ကမျၢၢ်ဘၣ်မၤ, ကမျၢၢ်မ့ၢ်တမၤဘၣ်န့ၣ် သုးအီၤဒီး တအီၣ်ဘၣ်ဆၣ်ဘၣ်, ကမျၢၢ်အီၤတအီၣ်ဘၣ်ဆၣ်ဘၣ်. တၢ်လၢနကဲထံဖိကီၢ်ဖိတဘ့ၣ်, တထံဖိကီၢ်ဖိတဘ့ၣ်အသ့ၣ်န့ၣ် နဘၣ်ဖံးအီၣ်မၤအီၣ်, နဘၣ်မၤအီၣ်နစံးပှၤယမုၢ်ကျိၤဝဲၤကွာ်လီၤ. နမ့ၢ်တမၤအီၣ် မတၤတဂၤလၢကဟဲလုၢ်လီၤအီၣ်နၤလဲၣ်. သုဆိကမိၣ်သုကဒုးတၢ်သဘျ့န့ၣ်, တၢ်သဘျ့န့ၣ်တမ့ၢ်လၢ ပှၤလဲၤလဲန့ၢ်စ့ပယီၤလဲၤစ့, စ့ပယီၤလဲၤစ့ယိၤစ့တီၤလၢ်ဘၣ်. ပှၤတဟးလဲဝဲဒ်န့ၣ်ဘၣ်. မ့မ့ၢ် မ့ၢ်ဝဲမ့ၢ်လဲစ့ယိၤစ့တီၤလၢ် ပကလဲ, ပှၤသးပှၢ်ကလဲန့ၢ်ဝဲဖးယံာ်လံ. ပှၤသးပှၢ်ဘၣ်သးထံၣ်တၢ်သဘျ့ democracy ဖးယံာ်လံ. ပှၤသးပှၢ်ဘၣ်သး နၢ်ဟူ အိၣ်ခိးကွၢ်တၢ်သဘျ့ democracy ဒံး. ပှၤလဲစ့ယိၤလဲစ့ပယီၤမ့ၢ်န့ၢ်န့ၣ် ပှၤကလဲၤတ့ၢ်တ့ၢ်လီၤ. ထံကီၢ်န့ၣ် နၢ်ပၢ်, သုနၢ်ပၢ်. အဃိန့ၣ် တဂၤဂၤန့ၣ် မ့ၢ်ဘၣ်တဲနၢ်ပၢၢ် ကၠီနဒါ, တၢ်လၢကၠီနဒါန့ၣ်မ့ၢ် ပှၤတဲအါဂၤမး, ဝဲဒၣ်န့ၣ် ယဆိကမိၣ်ဝဲကအိၣ်လၢ ပှၤကသိၣ်ဝဲလၢအလီၢ်ခံတဂၤ, ပှၤသိၣ်တၢ်တဂၤန့ၣ် သိၣ်တၢ်တုၤလၢကၠီနဒါဘၣ်ပျၢ်ထီၣ်အခံန့ၣ် တခီဘၣ်. ပှၤတဂၤဖးကိးတံၢ်အီၤ, ဖးကိးတံၢ်အီၤ ပှၤကအိၣ်လၢကၠီနဒါ အဃၢၤန့ၣ် ကဘၣ်အိၣ်တဂၤ, မ့ၢ်တအိၣ်န့ၣ် ကၠီနဒါန့ၣ် အဘၣ်သ့ၣ်ညါလီၤသး, ယတခွါက့ၤမၤတၢ်ယါန့ၣ် ယပုၢ်က့ၤမၤတၢ်ယါန့ၣ် ယဖါတံၢ်က့ၤမၤတၢ်ယါန့ၣ် ယဘၣ်က့ၤ, ယဘၣ်က့ၤ, ပှၤကအိၣ်လၢအကပၤတဂၤန့ၣ် အတၢ်ဒိးစဲး ကဟ့ၣ်လီၤဒိးစဲးဝဲကၠီနဒါ တၢ်ဒိးစဲးန့ၣ် ဖးအၢဖးသီညါ ကၠီနဒါအိၣ်ကၠိလၢထံဂၤကီၢ်ဂၤ အကလဲၤကျၢဝဲဒၣ်အ democracy ယါလဲၣ်. အကလဲၤကျၢမနုၤလဲၣ် ကျၢဘၣ်. အဃိန့ၣ် ပှၤကအိၣ်လၢခီၣ်ထံးတဂၤ, ပှၤမ့ၢ်တအိၣ်အခီၣ်ထံးဘၣ်န့ၣ် ကၠီနဒါန့ၣ် တမၤကျီတၢ်ကါန့ၣ်ဘၣ်. တမၤကျီတၢ်ဘၣ်. အဃိန့ၣ် ပှၤကသိၣ်အီၤတဂၤ ပှၤကဒုးဒိးစဲး တၢ်ဒိးစဲးဂၤန့ၣ် ဖးဆါညါ, တၢ်ဒိးစဲးတဂၤန့ၣ် ဖးအိၣ်လံ. မ့ၢ်ပကတဲဒ်လဲၣ်, ခိၣ်နၢ်လီၢ်လံၤလၢညါ ဒုးသ့ၣ်ညါဒီဒူၣ်, ယမ့ၢ်ကိးထီၣ်လၢ အမၤတၢ်တယိတဘျီဘၣ်န့ၣ် အိၣ်တဘျုးဂၤ, ယမ့ၢ်ကိးထီၣ်န့ၣ် မ့ၢ်အသံအမ့ၢ်အမူအမ့ၢ်အကမူဒုကမူအိၣ်တနီၤ, တၢ်တဖၣ်န့ၣ် ပကတဲယါလဲၣ် အသၢလိၤတၢ် အိၣ်လၢအက့ၢ်လၢကူယ့ၢ်, ကၢ်ကံန့ၣ်ကဘၣ်လဲၤလိၤလိၤလီၤ အဝဲလဲၤမၤလၢအခီၣ်နီၤ, အိၣ်ယ့ၢ် ယဆိကမိၣ်သးဒုး မ့ၢ်တအိၣ်ကၠီနဒါကပၤဒုး ကၠီနဒါတမၤသးကန့ၣ်ဘၣ်. အဃိန့ၣ် တၢ်လၢ ပဖံကိၤမနုၤဒုးကိၤမး ပတထံၣ်ဝဲမၤအါဒံအါဒါဘၣ်. ကလၢပကသံအကိၤအံၤ ပထံၣ်ဝဲလၢပှၤကညီအါဒံ တလီၤထိၣ်လီၤဆီလၢ နအိၣ် နမၤန့ၢ်ထုၣ်ထါဘၣ်န့ၣ် မ့ၢ်အိၣ်ကၠိလၢထံဂၤကီၢ်ဂၤ ပကဘၣ်က့ၤပၢဆှၢ ပတၢ်ဃူတၢ်ဖိး တၢ်ပျၢတၢ်ပြးသ့. ပအိၣ်ကၠိလၢထံဂၤကီၢ်ဂၤ နဟဲအိၣ်လၢကီၢ်အမဲရကၤဒီး အိၣ်လၢတၢ်ဃူတၢ်ဖိး တၢ်ပျၢတၢ်ပြး တၢ်မုာ်တၢ်ခုၣ် နတထံၣ်လိန့ၢ်ယၤ နတထံၣ်လိန့ၢ်ယၤ. နထံၣ်လိန့ၢ်လၢ နအါဒံတဘ့ၣ်န့ၣ် ထံကီၢ်တဘ့ၣ်န့ၣ် အိၣ်လၢမနုၤဒုလဲၣ်. အိၣ်လၢထွံၣ်အါဒံဧါ. ပှၤညီလၢမၤဟးဂီၤကၠီၤနဒါန့ၣ် ကဘၣ်အိၣ်တဂၤ, တအိၣ်တဂၤကးဘၣ် ကဘၣ်အိၣ် လၢဆီၣ်ထွဲလီၤကၠီၤနဒါခံန့ၣ် ကဘၣ်အိၣ်. ကၠီၤနဒါန့ၣ်တမၤကျီသးဘၣ်. အဃိန့ၣ် ပှၤကဆီၣ်ထွဲဝဲ, ပှၤဆီၣ်ထွဲဝဲဝံၤဘျီန့ၣ် လၢညါန့ၣ်တၢ ဖုပှိၤမၠးဖိခွါကၠီၤနဒါ ဆၢထၢၣ်ဒုးအီၣ်တၢ်လံ, ကမၤထံကီၢ်တၢ်သဘျ့ 2 နံၣ် 3 နံၣ်ကန့ၢ်, ပှၤဆှၢစ့ ပှၤဆှၢမနုၤန့ၣ် လွဲၤလံ. ပှၤဝံၤဒီးလၢခံဘျီန့ၣ်မနုၤလဲၣ်, ပှၤတဲဆါကဒါဝဲကၠီၤနဒါ, ပှၤမၤဟးဂီၤကၠီၤနဒါမံၤန့ၣ် မ့ၢ်ဒၣ်လၢပှၤတိစၢၤမၤစၢၤအီၤန့ၣ်လီၤ. ပှၤမၤဟးဂီၤကၠီၤနၢၤဒါ အအံၤပှၤထီန့ၢ်အဒံးန့ၣ် ယဆိကမိၣ်တမ့ၢ်ကၠီၤနၢၤဒါတ့ဘၣ်, တမ့ၢ်ကၠီၤနၢၤဒါမၤဘၣ်. ပှၤကညီလၢကဆီၣ်ထွဲအီၤတဂၤန့ၣ် မုၢ်တနံၤန့ၣ် အဝဲကမၤဟးဂီၤဒီးကၠီၤနၢၤဒါလီၤလီၤ. နနၢ်ပၢၢ်ဧါ, ယတဲတၢ်န့ၣ် မ့ၢ်ယတဲဆါကၠီၤနၢၤဒါဘၣ်နီၤ, ကနၣ်မ့ၢ်ထံ, မ့ၢ်လီၤတံၢ်လီၤဆဲး ပှၤညီလၢဆီၣ်ထွဲတၢ် တိစၢၤမၤစၢၤကၠီၤနၢၤဒါန့ၣ်န့ၣ်, အအံၤထံၣ်ယၤ ယတဲလံယၤ, ကျိခးကဘီယူၤဘၣ်မနုၤလဲၣ်, ပှၤမၤစၢၤမ့ၢ်ယၤ, ပှၤမၤစၢၤဘျီန့ၣ် မုၢ်တနံၤပှၤတထံၣ်ဘၣ်, ကၠီၤနၢၤဒါန့ၣ် ပှၤတဲလံမ့ၢ်ယၤ, ပှၤတဲတလီၢ်လီၢ်ထွံၣ်တဒုမံၤဒီး ပှၤညီလၢတိစၢၤမၤစၢၤအီၤယိၣ်န့ၣ်, အတၢ်ကမၤဟးဂီၤတသ့ၣ်ညါဝဲဘၣ်, အတၢ်ကမၤဆါဂီၤတသ့ၣ်ညါဝဲဘၣ်, အတၢ်ကမၤဟးဂီၤအမံၤအသၣ်, ကၠီၤနၢၤဒါတကျၢၤတၢ်နီတမံၤဘၣ်. အံၤပှၤတီထီၣ်အဒံးတဂၤ တမ့ၢ်ကၠီၤနၢၤဒါတီထီၣ်ဘၣ်, မတၤဂၤတီထီၣ်လဲၣ်, ဃုကွၢ်ဃဲးဃဲး, စံးကွၢ်ဃဲးဃဲး မ့ၢ်ကၠီၤနၢၤဒါတီထီၣ်န့ၣ်, မ့မ့ၢ်ကၠီၤနၢၤဒါန့ၣ် မ့ၢ်နၤလၢ ခိၣ်နၢ်အိၣ်လၢကၠီၤနၢၤဒါကပၤဒီး ဆီၣ်ထွဲကၠီၤနၢၤဒါလီၤ. ကမၤဟးဂီၤကၠီၤနၢၤဒါလီၤ. ယကတဲသု. နထံၣ်ဧါ မုၢ်ဂၤမုၢ်န့ၣ် မၤဝဲကနၤ နထံၣ်ဧါ, အဖျိကၠိလၢထံဂၤကီၢ်ဂၤ, အမၤ democracy တၢ်သဘျ့ဟဲအိၣ်ကၠိဖဲအံၤ, အဝဲလူၤပိာ်ထွဲတၢ်သိၣ်တၢ်သီ, အလူၤပိာ်ထွဲ ထံဂၤကီၢ်ဂၤ အတၢ်သိၣ်တၢ်သီ, အတၢ်ဒိးစဲး, အဝဲက့ၤလူန့ၣ် အဝဲမၤ democracy လီၤ. န့ဆါယံၤန့ၣ်, တၢ်ပယီၤကိးဝဲလၢန့ဆါယံၤဒီး အန့ၣ် မုၢ်ဂၤမုၢ်က့ၤမၤဝဲယိယိလီၤ. အဖိလံၤတဘၣ်စံၣ်ဘၣ်ဟးဘၣ်, အဖိလံၤတဘၣ်ကီဘၣ်ခဲဘၣ်, တၢ်မ့ၢ်အနီၢ်ပိာ်မုၣ်, အနီၢ်ပိာ်မုၣ်နာ်က့န့ၣ် အခိၣ်နူာ်စံ တၢ်ပိာ်မုၣ်န့ၣ် မ့ၢ်ထီၣ် သုးခိၣ်ကျၢၢ်အံၤ မ့ၢ်ထီၣ်ကီၢ်ပဒိၣ်န့ၣ်န့ၣ် ထံကီၢ်ခုၣ် ပှၤဃၣ်ဃၢၤမ့ၢ်တသးဆါအီၤဘၣ်န့ၣ် မ့ၢ်တလဲၤခးစံးစိၤဘၣ်န့ၣ် အဖိအလံၤန့ၣ် အိၣ်ဝဲတၢ်မုာ်တၢ်ခုၣ်လီၤ. မ့ၢ်ကၠီၤနၢၤဒါမ့ၢ်သးဆါ အတခွါမုၣ်က့ၤခးဒုး ပကတဲ အဝဲန့ၣ် တၢ်ဒုးတၢ်ယၤအိၣ်ထီၣ် မ့ၢ်ပကတဲဒီး သုးက့ယဲၢ်မ့ၢ်လဲၤခးသုးက့နွံန့ၣ် အဝဲန့ၣ် မ့ၢ်သုးက့ယဲၢ်ဒုး တမ့ၢ်ပှၤသုးဖိသံၣ်ဖိဘၣ်, တမ့ၢ်ဝဲဒၣ်ပှၤကညီအထုးလုမ့ၢ်ဘၣ်. ကၠီၤနၢၤဒါသ့ၣ်မ့ၢ်က့ၤခးသုးက့နွံန့ၣ် တမ့ၢ် ကၠီၤနၢၤဒါန့ၣ်ပှၤကညီမ့ၢ်ဘၣ်. အဃိန့ၣ် ပဘၣ်က့ၤမၤစၢၤ ပဘၣ်က့ၤပာ်ဖှိၣ်လိာ်သးလၢကရၢမိၢ်ပှၢ်, ပဘၣ်က့ၤမၤသကိး တဂၤလၢမူဒါ, နတၢ်လၢနကဲ KNDO န့ၣ် ပဒိၣ်လံ. ပှၤဒုးထီၣ်နၤတၢတထံၣ်န့ၣ်ဘၣ်ဂီၢ်လံ. တၢ်လၢနကဲပဒိၣ်န့ၣ် နတၢ်ရဲၣ်တၢ်ကျဲၤန့ၣ် ကဘၣ်အါန့ၢ်သုး, နတၢ်ဟူးတၢ်ဂဲၤန့ၣ် ကဘၣ်အါန့ၢ်သုး. တၢ်လၢသုးခိၣ်ကျၢၢ်န့ၣ် အတၢ်ကမၣ်တအိၣ်နီတမံၤဘၣ်, ဘၣ်အိၣ်လၢပဒိၣ်လီၤ. နၢ်ပၢၢ်, ပဒိၣ်ကၠီၤနၢၤဒါ, တၢ်နမ့ၢ်ကဲပဒိၣ်န့ၣ် နတၢ်ဟူးတၢ်ဂဲၤကဘၣ်အါ, နတၢ်ဖံးတၢ်မၤကဘၣ်အါ, နတၢ်ဆိကမိၣ်ဆိကမးလၢသုးမုၢ်သံၣ်ဘိဖိမါကမျၢၢ်န့ၣ် ကဘၣ်အါ, နကအိၣ်ဒ်သိးသုးန့ၣ်တသ့ဘၣ်. တၢ်လၢသုးန့ၣ် မ့ၢ်ဒၣ်သုးကျိၤလၢ ကဒီသဒၢပဒိၣ်ကဘၣ်မၤစၢၤ ပဒိၣ်ကဘၣ်ထုးဂံၢ်ထုးဘါလၢတၢ်ဒုးတၢ်ယၤပူၤလီၤ. နၢ်ပၢၢ်, နဟဲအိၣ်ကၠိလၢထံဂၤကီၢ်ဂၤအံၤန့ၣ် democracy ကၠိ democracy ကၠိလီၤ. အဃိန့ၣ် နကဘၣ်က့ၤမၤလၢန democracy ကျါယံၤလီၤ. ပ တမ့ၢ်ယတဲဆါနၤဘၣ်, နၤန့ၣ်ယပၢ်နၤနပတီၢ်ဖးထီညါ, ယၤန့ၣ် 78 နံၣ်လံ, ယတသးပ့ၤနီၣ်တၢ်နီတမံၤဘၣ်. အဃိန့ၣ် တၢ်လၢ ပကတဲသုးက့နွံ ဖုထံးမီၤ, သုးက့နွံ, သုးက့ ကဖုထံးမီၤန့ၣ် သုးက့နွံ, ဖုထံးမီၤန့ၣ် သုးက့နွံသုးခိၣ်ကျၢၢ်, ကၠီဖိမိၢ်ကၠီန့ၣ် သုးက့နွံ သုးခိၣ်ကျၢၢ်သုးဒ့ဖိ 19 ဝဲန့ၣ် အိၣ်လၢအဒ့ အိၣ်လၢအဒ့, အဝဲန့ၣ်တၢ်ဖုထ့မီၤ တၢ်မ့ၢ်လီၤပှီၢ်န့ၣ် တဘၣ်ဆဲးဖုထ့မီၤဘၣ်. ဖုထ့မီၤန့ၣ် မ့ၢ်သုးခိၣ်ကျၢၢ်လီၤ, တမ့ၢ်ပဒိၣ်ဘၣ်. လၢနပၢ်န့ၣ် ပဒိၣ်ယ့ၤ သုးခိၣ်ကျၢၢ်ယ့ၤ အဝဲမၤတၢ်န့ၣ် တဒီတကုာ် ဆွဲၣ်တကုာ်, နဘၣ် မ့ၢ်ဒၣ်လၢပပၢ်န့ၣ် တဒီတကုာ် ဆွဲၣ်တကုာ်လံန့ၣ် ပဒိၣ်လီၤဝဲထံ ပဟဲအိၣ်ကၢလၢဝဲထံဝဲကီၢ်န့ၣ် ဒ်သိးယကလဲၤမၤထီၣ်ထီလၢယပၢ်ဖီခိၣ်န့ၣ် ယဘၣ်ဂုာ်မၤ ယဘၣ်ဂုာ်ကျဲးစၢး, ယဘၣ် ယခီၣ်ဘၣ်လဲၤ ယထးခိၣ်ဘၣ်တဲ, ယပၢ်န့ၣ်သ့လ့ၣ်လွံၢ်တီၤလီၤ. သုးခိၣ်ကျၢၢ်လၢပဒိၣ်န့ၣ် ခွဲးဆါဝဲတဘၣ်အဃိန့ၣ် အဝဲလဲၤတဒီတကုာ် ဆွဲၣ်တကုာ် အဃိန့ၣ် ယမိၢ်ယပၢ်ဆှၢယၤလၢထံဂၤကီၢ်ဂၤ ယဟဲအိၣ်ဘၣ်ကၠိလၢ democracy ကျါန့ၣ် ယတၢ်ဒိးစဲးအိၣ်ဒၣ်လၢ democracy လီၤ. ယကဘၣ်က့ၤမၤယထံယကီၢ်လၢ democracy လီၤ. ယကဘၣ်က့ၤဖီၣ်ဟူဖီၣ်ဂီၤအသး ယကဘၣ်က့ၤဖီၣ်အသးစုဒ်သိးယကန့ၢ် democracy လီၤ. နပၢ် နပၢ်မးလွံၢ်တီၤလၢ ပကတဲလဲၤဝဲဆွဲၣ်တကုာ်တဒီတကုာ်န့ၣ်, နဖျိလၢထံဂၤကီၢ် နကလဲၤဒီးဆွဲၣ်တကုာ်တဒီတကုာ်အဘျီဒုး, တၢ်တလီၤထိၣ်လီၤဆၢ ပှၤကၠီပျံၤထးလဲၤထွံၣ်ဘၣ်န့ၣ်, အဃိန့ၣ်, ယဲယအဲၣ်ဒိးလၢနဆၢထၢၣ်လၢနပၢ်မဲာ်ညါဒူဒူဟ့ဟ့, တီတီလိၤလိၤ, မၤ နစုၣ်နမံအိၣ်ဒီဒူၣ် နပုၢ်နဖိဒိၣ် နမုၢ်ဂၢ်ဖါတံၢ်အိၣ်ဒီဒူၣ်မး, နခ့နပှၤအိၣ်ဒီဒူၣ်မး ဆၢထၢၣ်လိၤလိၤ ဒ်သိးမုၢ်ဂၢ်မုၢ်ဆၢထၢၣ်န့ၣ်, လိၤလိၤမၤတၢ်တဘျ့ အိၣ်ကၠိလၢထံဂၤကီၢ်ဂၤ ပဘၣ်က့ၤမၤတၢ်တဘျ့လီၤ. တၢ်လၢထံကီၢ်န့ၣ်အိၣ်တဘ့ၣ်လီၤ ပဘၣ်က့ၤမၤတၢ်တဘျ့ ပဘၣ်အိၣ်လၢတၢ်ပြၢတၢ်ပြးပူၤခဲလၢာ်လီၤ. ကၠီဒီးပအိၣ်ကီၢ်အမဲရကၤအံၤ ပစ့အိၣ်လၢအကယၤလၢကထိသ့ၣ် ပထီၣ်ကီၢ်ခိၣ်တန့ၢ်, ပစ့အိၣ်ဒၣ်လၢ ပှၤထုးလၢတန့ၢ် ပှၤထီၣ်ကီၢ်ခိၣ်တန့ၢ်, တၢ်ပအိၣ်ဒၣ် ပှၤတမျၢ်အီၣ်စ့လၢကျဲဒၣ်ဒီး ပကတဲယၤလဲၣ် ပန့ၢ်စ့တစ့သ့ၣ်, ပှၤတူၢ်လိာ်ခီၣ်ဆၢဝဲလၢ ကအိၣ်ဘၣ်ကသါ ကအီၣ်ဘၣ်ကသါဒၣ်လီၤ. ပကထီၣ်ကီၢ်ခိၣ်တန့ၢ် ပကကဲပဒိၣ်တန့ၢ်, ပကကဲသုးတန့ၢ်, မ့မ့ၢ်လၢပအိၣ်ပကစၢ်ထံကီၢ် သးပှၢ်ယါလဲၤကဲသုးဝဲအဲၣ်ဒိးဒီး ကနၣ်တၢ်ပထံပကီၢ်တအိၣ် အဃိန့ၣ် ယတဲနၤယၤန့ၣ်, ဆၢထၢၣ်, က့ၤလူၤပျၢ်နတခွါမုၣ်ခံန့ၣ် နတဘၣ်ဒိကနၣ်ပှၤကလုာ်ဘၣ်. ပှၤမၤ, ပှၤဆီၣ်ထွဲနၤဝံၤ ပှၤကတိၤဆါနၤ, ပှၤမၤစၢၤနၤဝံၤ ပှၤဆဲးတိနဖၣ်ကပူၤ, ပှၤမၤစၢၤနၤဝံၤန့ၣ် ပှၤဘျၢလီၤနၤထံကျိပူၤ, နၢ်ပၢၢ်ဧါ. တဂၤလၢ ဟးသွဲၣ်လိာ်သွဲၣ်ဒိးန့ၢ်နၤလၢ ကဘၣ်ဟးမၤသံနပှၤကလုာ်, ကဘၣ်ဟးတမျၢ်အီၣ်နပှၤကလုာ်, ကဘၣ်ခးပြါဝဲနပှၤကလုာ် မတၤတဂၤသွဲၣ်လိာ်န့ၢ်နၤလဲၣ်. တၢ်လၢပှၤကညီန့ၣ် ပဘၣ်ထိၣ်ဟူးထိၣ်ဖိးလိာ်သး, ပဘၣ်မၤသကိးတၢ်, ပကရၢမိၢ်ပှၢ်နာ်က့န့ၣ် တမ့ၢ်အတၢ်အိၣ်မူတအိၣ်ထီဘိဘၣ်. ပကရၢမိၢ်ပှၢ်သ့ၣ်န့ၣ် အိၣ်ဒၣ်တစိၢ်တလီၢ်လီၤ. တမ့ၢ်ကအိၣ်မူဒ်သိးလၢာ်လၢလ့ဘၣ်. နၢ်ပၢၢ်ဧါ. ပဒိၣ်န့ၣ် ပဘၣ်ဒိးသန့ၤသးလၢကရၢမိၢ်ပှၢ်, ပဘၣ်ဃုနၢ်ပၢၢ်တၢ်သိၣ်တၢ်သီ, ပဘၣ်ဃုနၢ်ပၢၢ်တၢ်ဖံးတၢ်မၤ တၢ်လဲၤတၢ်က့ၤလၢပကရၢမိၢ်ပှၢ်အိၣ်. ကရၢမိၢ်ပှၢ် တၢ်လၢသုးမုၢ်သံၣ်ဘိပဒိၣ်ပပှၢ်န့ၣ် အတၢ်ရဲၣ်တၢ်ကျဲၤဒ်လဲၣ်, တၢ်ဟူးတၢ်ဂဲၤဒ်လဲၣ်, ကရၢမိၢ်ပှၢ်န့ၣ် ကတဲလီၤဝဲတဆီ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 , ကဘၣ်ဂီၢ်ဘၣ်ထးမး. အံၤနမ့ၢ်ကနၣ်လၢ ပှၤဆွဲထဲနၤ စ့လွံၢ်ကလီၢ် ကလီၢ် 10 ယိၣ်န့ၣ် နကအိၣ်ဃံန့ၢ်ကလီၤဘျၢတၢ်တၢ်လီၤ မုၢ်ဂၤဒဲး, ကလီၤဘျၢတၢ်တၢ်လီၤ. ပှၤကညီလၢကသိၣ်နၤပီနၤကဒုးနၢ်ပၢၢ်နၤတအိၣ်ဘၣ်, အိၣ်ဒၣ် ပှၤကဆီၣ်ထွဲနၤ, ခါခါကၠီနဒါ, မၤမၤ, အန့ၣ်နမၤန့ၣ်, နမၤကၢ်လီၤန့ၣ်, ယနၢ်ဟူအိၣ်ကနဲၣ်ဝဲတဲနဂ့ၢ်လီၤမ့ၢ်ဧါ. တၢ်တဖၣ်န့ၣ် ကမၤဟးဂီၤနမံၤ, ကမၤဟးဂီၤနခိၣ်ဃံ, ကမၤဟးဂီၤနကလုာ်, မုၢ်ဂၤတဲနၤန့ၣ် ကနၣ်, အဲၣ်ဖရဲနမုၢ်ဂၤ, ခီတဂၤနမုၢ်ဂၤကတဲနၤ နမုၢ်ဂၤအံၤ ဘၣ်ဆဲးလၢဂီၢ်လ့ၣ်ခံဂီၢ်လ့ၣ် တၢ်လၢထံကပျၢၤလၢမနုၤလဲၣ် လၢဝါခး, ဝါခးတဲာ်ဖး ဝါခးလီၢ်လံၤခါန့ၣ်, နမုၢ်ဂၤလဲၤဘၣ်လံ, က့ၤလီၤတထံၣ်အီၤလၢလၢ, အဝဲ, လဲၤလီၤထံၣ်အီၤလၢလီၢ်ခၢၣ်သးလၢမၤနၤပျီလၢထံသ့ၣ်ဃံက့ၤထီၣ်ဆူ, ဘံလ့လၢမနုၤလဲၣ် နမုၢ်ဂၤဟးဘၣ်လံ. အိၣ်ဒီးလၢသုးက့နွံဘ့ၣ်န့ၣ် နမုၢ်ဂၤဟးဘၣ်လဲာ်လံ. အဃိန့ၣ် နထီၣ်ကၠိပတီၢ်ဖးထီညါ, လၢဝၤဆီၣ်ထွဲနၤယိၣ်န့ၣ် အတဂ့ၤတဘၣ်ဘၣ်. ပှၤသိၣ်ဝၤပီနၤယိၣ်န့ၣ် အတဂ့ၤတဘၣ် မ့ၢ်လီၤ. ကၢ်ဒီးမုၢ်ဂၤမုၢ်ဂီၤန့ၣ် အိၣ်ကၠိလၢထံဂၤကီၢ်ဂၤ, အိၣ်ကၠိလၢထံဂၤကီၢ်ဂၤန့ၣ် အဝဲသ့ၣ်ညါဝဲလၢ ပဟဲအိၣ်ကၠိဖဲန့ၣ် ပဘၣ်ဒိးစဲးလၢတၢ် democracy တၢ်သဘျ့. မုၢ်ဂၤမုၢ်က့ၤမၤဝဲန့ၣ်, က့ၤမၤဝဲဒီးလၢတၢ်စံၣ်စိၤတဲစိၤဒီးအပၢ်မၤနီၣ်မၤဃါမၤဂီၤမၤဘၣ်ဒီးကွၢ်လီၤဝဲဒီး အဝဲအတၢ်နၢ်ပၢၢ်အိၣ်ထီၣ်က့ၤ. မ့ၢ်သုးခိၣ်လူၢ်ကူာ်မ့ၢ်တသံဘၣ်ဒုးကထီဒါဟီအပၢ်လီၢ်လီၤ. သုးခိၣ်လူၢ်ကူာ်န့ၣ်သံဟီ န့ၣ်, သုးခိၣ်လူၢ်ကူာ်န့ၣ် အမ့ၢ်တသံဘၣ်မ့ၢ်ယတဲတဲဘၣ် ကထီပၢ်လီၢ်ဒၣ်ဟီ. တၢ်ဖိပိာ်ခွါအိၣ်ခံဂၤ ပိာ်မုၣ်ခံဂၤလဲၣ်. ဖုထံမီၤန့ၣ် တၢ်တပၣ်န့ၣ်လၢညါပှၤသူခိၣ်ဖိသးသးလီၤ. ပှၤဘျၢထံပှၤစနံးတအိၣ်ဘၣ်. ပှၤစနံးသ့တအိၣ်ဘၣ်. ပှၤဘျၢထံတအိၣ်ဘၣ် ပှၤစနံးသ့တအိၣ်ဘၣ်. အိၣ်ကနဲပှၤတီၢ်လုၢ်တီၢ်ပၢ်တီၢ်လီၢ်, ပှၤအီၣ်ဘူၣ်အီၣ်ဃဲအီၣ်နၤလဲၣ်လီၤ. ဖုသုးက့ခိၣ်သ့ၣ်လၢညါပှၤအီၣ်ဃဲဖိလီၤ. ဖံသုးက့ခိၣ်မါသ့ၣ်ပှၤအီၣ်ဃဲဖိလီၤ. ကၠီၤနဒါပၢ်သ့ၣ်လၢညါပှၤအီၣ်ဃဲဖိလီၤ. အဖံဖုသ့ၣ်ပှၤအီၣ်ဃဲဖိလီၤ. အိၣ်လၢသုးက့ယဲၢ်လီၤ. တၢ်လၢညါသုးက့ယဲၢ်ဘ့ၣ်န့ၣ် ပှၤတကိးလၢသုးက့ယဲၢ်ဘၣ်, ပှၤကိးသုးက့နွံသုးဒ့ဖိလီၤ. သုးဒ့လီၤ. မ့ၢ်လီၤ. ခဲပှၤကိးလၢ မတၤဒုလဲၣ် ကၠီမုၢ်ကျိၤပျီဧါ နၤလဲၣ် ယတိၢ်နီၣ်တဘၣ်ဘၣ်. လၢညါန့ၣ်တမ့ၢ်သုးက့ယဲၢ်ဘၣ်, သုးက့နွံလီၤ. အဃိန့ၣ် နဘၣ်လူၤစ့စါလၢ နပၢ်လ့ၣ်တမဲသၢ, နဟးလူၤလၢပှၤဆီၣ်ထွဲနၤ, ပှၤတဲပၠးနၤယိၣ်န့ၣ်, ပှၤဒုးအီၣ်ပၠး, ပှၤကတိၤဆါပၠး, နကဲကီၢ်ခိၣ်ဖိခွါဒီတဂၤ, မ့ၢ်ဘၣ်လၢယကဲကီၢ်ခိၣ်ဖိခွါယါန့ၣ်ဧါ, ယထီၣ်ကၠိတထံဂၤကီၢ်ဂၤ တၢ်ကမျၢၢ်ဆှၢယၤဖျိဒုး ယဘၣ်ဆၢထၢၣ်လၢကမျၢၢ်ဂီၢ်လီၤ. တၢ်လၢကမျၢၢ်န့ၣ် democracy လီၤ. နၢ်ပၢၢ်, ကမျၢၢ်ဆှၢနၤန့ၣ် နဘၣ်က့ၤမၤ democracy လီၤ. ကမျၢၢ်န့ၣ် democracy လီၤ. နဆိကမိၣ်ဝဲကမျၢၢ်န့ၣ် တမျၢ်မ့ၢ်ဘၣ်. ကမျၢၢ်န့ၣ် democracy လီၤ. အဃိန့ၣ် နကွၢ်စီၤဘၣ်အူကၠံဆၢထၢၣ်လၢညါန့ၣ် democracy လီၤဒ်ဧါ. မုၢ်ဂၤမုၢ်ဆၢထၢၣ်တၢ်န့ၣ်ဘၣ်လီၤ. နီၣ်ဂံၢ်တၢန့ၣ် စီၤဘၣ်အူကၠံန့ၣ် ဆၢထၢၣ်လၢ democracy လီၤ. ခိၣ်နၢ်တအိၣ် အဖျ့တအိၣ် အသရၣ်တအိၣ် democracy စီၤဘၣ်အူကၠံလီၤ. မ့ၢ်လီၤ. ယမ့ၢ်နၢ်ဟူလၢပှၤတဲနၤန့ၣ် တၢ် ယမ့ၢ်တဲအလဲၤထွံၣ်န့ၢ်သးဒၣ်ဟီဒီး ပှၤတဲန့ၢ်ဆါယ့တဂ့ၤဘၣ်, BGF တဂ့ၤဘၣ်, DKBA တဂ့ၤဘၣ်, DKBA ကၠိဖျိတဂ့ၤဘၣ်, ကရၢမိၢ်ပှၢ်တဂ့ၤဘၣ်, ထိ SCA တဂ့ၤဘၣ်, ပှၤညီလၢကီၢ်ချၢက့ၤလီၤဒီဒူၣ် ပှၤတမၤသံနီတဂၤဘၣ်. ပှၤညီလၢကီၢ်ချၢလဲၤလီၤညါလၢဝ့ၢ်တကူၣ်လၢမီလၢနဲၣ်လဲၣ်, ပှၤတမၤသံအီၤနီတဒူၣ်ဘၣ်. ကရၢမိၢ်ပှၢ်မးတမၤသံဘၣ်. BGF တမၤသံဘၣ်, DKBA တမၤသံဘၣ်, ပှၤတမၤသံနီတဒူၣ်ဘၣ်. ပှၤဟးက့ၤထီၣ်ဝဲမုာ်မုာ်ခုၣ်ခုၣ်လီၤ ကိးဒူၣ်ဒဲးလီၤ. မ့မ့ၢ်တဂ့ၤဘၣ် နက့ၤလီၤထံၣ်ပှၤမၤသံဝဲနၤသ့ ပှၤမ့ၢ်တဂ့ၤဘၣ်. ကနၣ်ပၢၢ်, ပှၤက့ၤမုၢ်ဂၤမုၢ်အိၣ်န့ၣ် တုၤလၢထိၣ်ကိးကိထိၣ်ကးကးတလၢဒီး ပှၤတမၤသံဘၣ်. တမ့ၢ်ပှၤက့ၤလၢစ့တစ့ ပှၤက့ၤလၢကျံခးအိၣ်ဒီဒူၣ် ပှၤတမၤသံဘၣ်. အဃိန့ၣ် ပှၤသးပှၢ်တဲဝဲတၢ်လၢဘုသိၣ်န့ၣ် ဘၣ်အိၣ်လၢဘုချၢတပှၢ်တၢၢ်, ဘုသိၣ်န့ၣ် နအဲၣ်န့ၣ် အသးလဲတအိၣ်ဘၣ် အိၣ်ဒၣ်ပဝဲအံၤလီၤ. ပအဲၣ် ပှၤအဲၣ် ပသးလဲတအိၣ်လၢၤဘၣ်. အဃိန့ၣ် ပှၤက့ၤလီၤညါဒီဒူၣ်ဒီထၢ မ့ၢ်လီၤ ပှၤသးပှၢ်လၢကဲသုးမုၢ်သံၣ်ဘိ လၢညါပှၢ်လီၤပၢ်န့ၣ် တအီၣ်ဘၣ်လါလဲၤဘၣ်နီၤ ပကတဲ အဖိအလံၤအီၤဒီး တဟဲကီၢ်ချၢကၢၢ်ချါဘၣ်. ပှၤညီလၢညါတသိးန့ၣ် အဖိတဟဲဘၣ်ကီၢ်ချၢဘၣ်. အဖိတလဲၤဘၣ်တၢ်နီတမံၤ အဘီကံၤဘီကီးဖိထီၣ်ဘၣ်. သးဝးသးပှၢ်တဖၣ်န့ၣ် အဝဲတမၤဟူမၤဖိးလၢပယီၤဘၣ်ဒီး အဝဲတအီၣ်ဘၣ်လါလဲဘၣ်. အဝဲဘၣ်ဟးပံၣ်အီၣ်ညါသိးဧါ, ဘၣ်ဟးဒံအီၣ်မူဟဲသၣ် စုတနီၤခီၣ်တနီၤလၢဘီနီၣ်ထံးဖိနီၣ်ထီးန့ၣ် အဝဲန့ၣ်တဲပၠးယၤလီၤနီၤ, တမ့ၢ်ယတၢ်တဲတဲဘၣ်, သုးခိၣ်သုးနၢ်ယဲန့ၣ်တဲပၠးယၤလီၤ. ပှၤတမၤ NCA ဘၣ်ဒီး ပှၤတအီၣ်ဘၣ်နီတပဲဘၣ်. ပှၤမၤ NCA အီၤဒီး ပှၤတအီၣ်ဘၣ်နီတပဲဘၣ်. ပှၤမၤဝဲဒ်သိး ဝၤဒွဲၣ်ဖံးဘ့ၣ်ပှၢ်ဒီး ပှၤတမၤဒ်သိးဝၤဒွဲၣ်လီၢ်ဘိဘၣ်. နၢ်ပၢၢ် အဃိန့ၣ် တၢ်လၢပသုးမုၢ်သံၣ်ဘိန့ၣ် တဘၣ်အိၣ်ဃူအိၣ်ဖိးနီတဒူၣ်ဘၣ်. ပကဲလီၤကမျၢၢ်လၢအံၤန့ၣ် ပတဘၣ်ထိၣ်ဟူးထိၣ်ဖိး, ပကဘၣ်ထီၣ်ခးလူၢ်န့ၢ်တဒူၣ်လဲၣ်ဒူၣ်ဧါ, အဒ်သိးသိးလီၤ. ကဘၣ်က့ၤဖီၣ်အသးစုလီၤ. နမ့ၢ်ထီၣ်ခးလၢတဒူၣ်န့ၣ် အဝဲဒူၣ်မၤမ့ၢ်န့ၢ်ဘၣ် ကဘၣ်က့ၤဖဲန့ၣ်ဒူၣ်လီၤ. အဝဲဒူၣ်န့ၣ်မ့ၢ်ထီၣ်ခးန့ၣ် မၤဝဲမ့ၢ်န့ၢ်ဘၣ် ကဘၣ်က့ၤဖဲန့ၣ်ဒူၣ်လီၤ. ထီၣ်ခးနီတဒူၣ်တဂ့ၤ, က့ၤအိၣ်ဒၣ်ဝဲတဒူၣ်ဃီ. သုနၢ်ပၢၢ်ဧါ. တၢ်မ့ၢ်ယဲယဘၣ်သးက့ၤထံၣ်ယတၢ်တဘျ့လံ. စးလၢယစံၣ်ယသးအိၣ် 7 နံၣ်န့ၣ်, ယသးအိၣ် 1 န့ၣ် ယအိၣ်လၢ တမီၤပီၢ်န့ၣ်, တၢ်ယမိၢ်ယပၢ်တအိၣ်ဝဲ, ယနီၢ်ဆံး 7 နံၣ်, ပှၤဟဲအးယၤလၢတမီၤပီၢ် တပယီၤခးတၢ်ညါန့ၣ် ပိာ်မုၣ်တူၢ်တူၢ်ကံၣ်ကၠီၣ်ယၤ, ဟဲက့ၤကၠီၣ်ယၤလၢပှ့ၤထီၣ်လံ, ဆိကမိၣ်သးအိၣ်ပၠးလၢတၢ်ပၢၢ်ဆၢကျါန့ၣ်, အိၣ်ပၠးလၢတၢ်ပၢၢ်ဆၢကျါ, အိၣ်ဒုးမုာ်မးလၢညါ, အိၣ်မုာ်မး, သုးမုၢ်သံၣ်ဘိကိးလီၤသး, လဲၤထီၣ်တဖံၣ်ဖိသၣ် လဲၤထီၣ်တမံၤသၣ်, တၢ်ခါန့ၣ်တၢ်ဒုးတၢ်ယၤတအိၣ်အါ, လဲၤမုာ်မး, ခိၣ်နၢ် ထုးလီၤဘုလၢထမင်းယိာ်ပူၤန့ၣ် အတဲာ် 20 30, ပှၤဖီညါလၢတပတၢ်အိၣ်ပူၤန့ၣ် ပှၤဝၤညါဃါ, ဃါ, ဘၣ်ခါ, ပှၤမၤသီၣ်ပံၣ်ချ့လဲၤဆ့ၣ်နီၤ, လဲၤအီၣ်မ့ၤလၢထမင်းယိာ်ပူၤလီၤ. မုာ်မးလၢညါဒီး, ပှၤသုးဖိသံၣ်ဖိလၢ အဘၣ်တကိးလၢယၤ အီၣ်တကိးလၢယၤန့ၣ် သံလၢာ်လံ. အသံလၢာ်လံ. အဝဲန့ၣ်သံလၢအတၢ်ပၢၢ်ဆၢ, သံလၢအပှၤကလုာ်အဂီၢ်, သံလၢဟ့ၣ်လီၤသးလၢသွံၣ်လၢထံအဝဲန့ၣ်, တမ့ၢ်သံလၢတမျၢ်ခိၣ်ဘၣ်. ဘၣ်တကိးယၤ ယိန့ၣ်သံလၢာ်လံ. ပှၤသုးဖိလၢညါန့ၣ် တနၤအီၣ်မ့ၤန့ၣ် တဒီအုၣ်ထီၣ်လၢဝၣ်ခိၣ်ခံန့ၣ်, အယူနံၤဖီဟးဂီၤလၢာ်ကၠီ, ယူနံၤဖီညၣ်ပျံၤညၣ်ပျဲၤလဲၣ် ဘၣ်ကူ တလိၣ်ကအီၣ်ဘၣ်ထီၣ်ညၣ်န့ၣ် ဘၣ်လဲၤခးတၢ်, ဘၣ်လဲၤခးတၢ်, ဘၣ်နီၢ်နီၢ်န့ၣ် ဘၣ်သးခးပယီၤ ဆၢမုၢ်လၢ်ပယီၤဟဲထီၣ်အိၣ်ဒံးမး, တၢ်မ့ၢ်တခးပယီၤ တအီၣ်ထီၣ်ညၣ်န့ၣ် ယကတဲသု, ခိၣ်နၢ်လၢညါန့ၣ် အပၢဆှၢတၢ်ဘၣ်, အကွၢ်ဒံၣ်ဖိဘၣ်, ကွၢ်သုးမုၢ်သံၣ်ဘိဘၣ်, ကွၢ်သုးဖိသံၣ်ဖိမါဘၣ်, အိၣ်လၢတၢ်ဆါဟံၣ်လၢလၢပှဲၤပှဲၤလၢညါ ပကတဲဖဲဖုထီၣ်အံၤ, အဝဲတၢ်ဝဲမၤသကိးလၢပယီၤခံဘျီတဘျီညါန့ၣ်, အဝဲက့ၤလီၤလၢလ့ဝ့န့ၣ်ခံဘျီညါ, အဃိန့ၣ် ကဘၣ်ပယီၤတၢ်မဲာ်သၣ်ဝဲ, ပှၤကခးပယီၤတအဲၣ်ဝဲလၢၤဘၣ်. အဃိန့ၣ် ပကတဲန့ၣ် ဖုန့ၣ် သ့လ့လွံၢ်တီၤ လွံၢ်တီၤမးဖျိဘၣ်, တၢ်ဒိးစဲး ကဘၣ်ဒိးစဲးတၢ်လွံၢ်တီၤန့ၣ် တဒိးစဲးဘၣ်. လၢညါဝၤကဟ့ၣ်လီၤပှဲၤ, ဝၤဟ့ၣ်လီၤပှဲၤဘၣ်ဆဲးခိၣ်နၢ်န့ၣ် ဝၤကဟ့ၣ်ပှဲၤဒီး ပှၤကဟ့ၣ်ပှဲၤဘျီ ပှၤတထံၣ်ဖုပိာ်မၠးဒီး ဖုပိာ်မၠးက့ၤလီၤလၢပယီၤဂီၤ ယကတဲသုခီၣ်ထံးဖဲန့ၣ်နီၤ, ဖဲဝၤထုးထီၣ်ဝၤကမျၢၢ်ကဟ့ၣ်လီၤခိၣ်နၢ်ပှဲၤန့ၣ်, ဖုပိာ်မၠးတန့ၢ်ဘၣ်ပှဲၤဘၣ်, ဝဲက့ၤမၤသကိးလၢပယီၤဒီး အဝဲန့ၣ်ပတတဲဆူးတဲဆါလီၤ. အတဲဒၣ်တဲပှၤက, တဲဒၣ်သု တဲသုကဲကီၢ်သူလ့ၤသုဘၣ်တဲအီၤလၢပှၤကညီဖုပိာ်မၠးသဲးလၢပယီၤ ပှၤမ့ၢ်တဲလၢပယီၤန့ၣ် အဝဲတအဲၣ်ဘၣ်. အဝဲမၢပှၤတဲလၢပှၤကညီ, ပှၤမ့ၢ်တဲလၢပှၤကညီ အဝဲသဲးပှၤညီလၢပယီၤ, နဒွးတ့ၢ်, မ့ၢ်အဘၣ်ယၤတၢ်န့ၣ် လၢညါယတဲပှၤကညီတဘၣ်ဘၣ်. ပှၤဝ့ၤယနၢ်ကုတခီထီၣ်လုာ်ထီၣ်လါလၢာ်, တၢ်လၢညါ ကဘီယူၤတနၢ်ဟူဘၣ်, နၢ်ဟူလၢကလံၤပၠးဒီး, လၢညါ တၢ်ဒုးဘၣ်တနၢ်ဟူဘၣ်, ပနၢ်ဟူလၢတဲာ်ပှဲၤဒီး လၢညါတၢ်ဆါဟံၣ်ပတနၢ်ဟူဘၣ်, ပနၢ်ဟူလၢဆ့ယိၤ, သုးဟီပတနၢ်ဟူဘၣ်လၢ ပှၤကညီသုး, ပနၢ်ဟူဘၣ်လၢယဲၢ်ပီၤသုး, ပှၤဝ့ၢ်ပနၢ်ကုတၢ်ဒ်န့ၣ်လီၤ. အဝဲန့ၣ်ပတသးထီၣ်ဘၣ်, ပတမိၣ်န့ၢ်ဘၣ်, ပခိၣ်ပနၢ်ဝ့ၢ်ဝါမး ဒူဝၤတီၢ်ဝၤသ့ၣ် ပတမိၣ်န့ၢ်ဘၣ်, ပတသးတဲဘၣ်. ဘၣ်မနုၤဒုလၢပတကျၢၤဘၣ်န့ၣ် ခိၣ်နၢ်ဒုးကျၢၤဘၣ် ဒုးသိၣ်ဘၣ် မၤလိဘၣ်တဲဘၣ်, ပကသ့လီၤဘၣ်ထီၣ် လၢခံဘျီန့ၣ် တၢ်ဒုးဘၣ်န့ၣ် ဖုသုးက့ခိၣ်မၤကံ ဟးထဲးအီၣ်ဂုာ်န့ၢ်ဝဲခုၣ်ထံဘိဧါ ခုၣ်မ့တရ့ဧါ, ဖီဝဲလၢဘီၣ်ဧါ မၤဝဲလၢဘီၣ်ဧါ, အဝဲန့ၣ် တၢ်သိၣ်လိလၢပဂီၢ်, တၢ်သိၣ်လိလၢပဂီၢ်တမျိုး ကံဒီးလၢခံန့ၣ် ခုၣ်မ့တရ့မ့ၢ်ဒိၣ်ဧါ အိၣ်လၢယၤဒုၣ်, ဖုသုးက့ခိၣ်မၤဒိၣ်လီၤအဲၣ်လီၤအဲၣ်လီၤ အဘီၣ်ပလဲၤန့ၣ် ချီလီၤချီလီၤ, ဖီကပီၤလၢဘုသဲးမနုၤဒုလၢ တၢ်ဒီတၢ်, အန့ၣ်တၢ်သိၣ်လိလၢပဂီၢ်, ပကတဲ ပစံၣ်တၢ်လီၤတိၢ်လီၤကၢ်မ့ၢ်အိၣ်န့ၣ် ပဘၣ်အီၣ်တၢ်ဒ်န့ၣ်, အဝဲန့ၣ်တၢ်သိၣ်လိလၢပဂီၢ်, ခံမံၤတမံၤ, စံၣ်ဒီးလၢထံကျိကၢၢ်ခိၣ်န့ၣ် တၢ်တမံၤတအိၣ်ဘၣ်, အိၣ်လၢဂ့ၢ်သူလ့ၤဒုၣ်, သူလ့ၤဒုၣ်န့ၣ် အခိၣ်ကၠီၤန့ၣ် နဝဲအိၣ်လၢအဂံၢ်လီၤ. ဖုသုးက့ခိၣ်မၤခူခူဘျီန့ၣ် ဟၢလီၤဘၢလီၤ, ကပၢၢ်လၢနတိၢ်အီၤဒ်န့ၣ် ဝံၤမး, အန့ၣ်တၢ်သိၣ်လိလၢပဂီၢ်, အဒူဝဲတဲဝဲနာ်က့န့ၣ်, တၢ်သိၣ်လိလၢပဂီၢ်န့ၣ် လၢပှဲၤလီၤ. အဝဲန့ၣ် ခိၣ်နၢ်ဖိမါန့ၣ် ယတထံၣ်ကျီဘၣ်. ယလဲၤအိၣ်သုးက့ဃုအီၤ ယတထံၣ်ဘၣ်. ယလဲၤအိၣ်လၢဝါခး ယတထံၣ်ဘၣ်. အဃိန့ၣ် ဖုသုးက့ခိၣ်မါန့ၣ် အဟးသူၣ်ဘဲလဲၤသူၣ်ဘဲဝံၤ ဟးက့ၤဝံၤပျးဝဲ, ပမၤမ့ၢ်တဘၣ်န့ၣ် ကလၢ်ဝဲဒူဝဲ, ဒ်သိးလၢပမၤကဘၣ် ဒ်သိးလၢပဝံၤကဘၣ် ဒ်သိးလၢပကတိၢ်နီၣ်န့ၢ်တၢ်, တၢ်သိၣ်လိလၢပဂီၢ် ပကတဲ, နပှၤ ကၠီနၤဒၣ်န့ၣ် ပှၤသိၣ်လိဂီၤတဂၤန့ၣ် တမ့ၢ်လၢပှၤဝံၤကဟၣ်ဘၣ်, တမ့ၢ်ပှၤအီၣ်ဂ့ၢ်ဒုၣ်ဘၣ်, မ့ၢ်ပှၤအီၣ်ယၢ်ဒုၣ်ဘၣ်. ပှၤအီၣ်လၢစံာ်ဖၢခိၣ်, ပှၤအီၣ်လၢအဒံးဖၢခိၣ်, အဒံး အဒံးန့ၣ် အဒံးတမျၢ်ခိၣ်, ကတဲသု, ပှၤညီလၢအပျုၢ်န့ၣ်, ပှၤညီလၢအပျုၢ်န့ၣ်ပှ့ၤအီၤ, ပှၤညီလၢအပံန့ၣ်ပှ့ၤတဂ့ၤ. ပှၤညီလၢအပျုၢ်န့ၣ်ပှ့ၤအီၤ, ပှ့ၤမ့ၢ်အါ, ပှၤညီလၢအပံယိၣ်န့ၣ်ပှ့ၤတဂ့ၤ. တဲသုယါန့ၣ်လီၤ. အဃိန့ၣ် ပှၤတဲအီၤအဂ့ၢ်အါတလၢ, အါတလၢ, ပှၤတဲအဂ့ၢ်အါတလၢ, ပှၤတဲဆါအီၤအါယံၤ, ပှၤဒုးအီၣ်အီၤအါယံၤ, ပှၤဆၢထီၣ်ဝဲအါယံၤ, ပှၤဆိၣ်အီၤအါယံၤ, ပှၤန့ၣ်အီၣ်ဘၣ်စ့အီၣ်ဘၣ်လၢတၢ်ဆိၣ်, အီၣ်ဘၣ်စ့အီၣ်ဘၣ်လၢတၢ်ကလၢ်အဃိ, ပှၤတဲဝဲဒၣ် အီၣ်ဘၣ်ဝဲကပၢၤထံန့ၣ် အီၣ်ဘၣ်လၢတၢ်ဆိၣ်ဟီၣ်, အီၣ်ဘၣ်ဝဲစ့န့ၣ် အီၣ်ဘၣ်လၢတၢ်ကလၢ်အဃိ, အဃိန့ၣ် ဖိဒိၣ်ကၠီနဒါဧၢ, ယတဲနၤဒ်န့ၣ်လီၤ. မၤဂ့ၤမၤဘၣ်ဝဲနသး, နတဘၣ်မၤရှ့စိးလၢတၢ်တဒူၣ်န့ၣ်တဂ့ၤ. အဃိန့ၣ် ယတဲသုန့ၣ်လီၤနီၤ, အိၣ်ဆူၣ်အိၣ်ချ့, တၢ်မ့ၢ်ပှၤတဲအီၤအါတလၢန့ၣ် အတဘၣ်အတီၢ်နီတဂၤဘၣ်. ပှၤတဲအီၤအါတလၢန့ၣ် ယကနၣ်တမုာ်လၢၤဘၣ်. ပှၤကဘၣ်အိၣ်လၢအလီၢ်ခံတဂၤ, ပှၤကဘၣ်ဒုးနဲၣ်စုဒုးနဲၣ်ခီၣ်အိၣ်တဂၤလၢအတဘၣ်ဘၣ်န့ၣ်, နၢ်ပၢၢ်လံဧါ. အဃိန့ၣ် ယတဲသုန့ၣ်လီၤ တၢ်ဘျုးလီၤ. ပှၤမ့ၢ်တဒုးနဲၣ်စုဒုးနဲၣ်ခီၣ်ဘၣ်န့ၣ် ကၠီၤနဒါန့ၣ် အအိၣ်ကၠိလၢထံဂၤကီၢ်ဂၤ တၢ်သဘျ့ democracy အဝဲဘၣ်ဒိးစဲးဝဲ, အဝဲမ့ၢ်တဒိးစဲးဘၣ်န့ၣ် အတန့ၢ်ပှဲၤဘၣ်, အဝဲဘၣ်ဒိးစဲး, အဝဲဘၣ်ဒိးစဲးဝဲလီၤ. ပဖိသ့ၣ်ဟဲအိၣ်ကၠိဖဲဒ်ဧါ, နကမၤတၢ်လဲၣ်, နဖျိ အဝဲဟဲစကူကၠိ, ယကမၤပဒိၣ်, ဘၣ်ဒိးစဲးဝဲတၢ်လၢပဒိၣ်န့ၣ် တၢ်ဂ့ၢ်တၢ်ကျိၤဒ်န့ၣ်, ဘၣ်မၤတၢ်သဘျ့ ဘၣ်ကွၢ်ထွဲသုးမုၢ်သံၣ်ဘိ, ဘၣ်ကွၢ်ထွဲကမျၢၢ် ဘၣ်ကီဘၣ်ခဲ, အဒိးစဲးဝဲ အဖျိဖဲန့ၣ်, မ့ၢ်နကဲပဒိၣ် ယကမၤသံမၤပှၢ် ယကတမျၢ်အီၣ်တၢ်ဒုးတဖျိဘၣ်. နဟါ, တဲသု, အဒ်န့ၣ်လီၤနီၤ တၢ်ဘျုး, အိၣ်ဆူၣ်အိၣ်ချ့.